ပကဘၣ်လဲၤဆူမူခိၣ်တၢ်န့ၣ် လၢပကဘၣ်နာ်ဒ်လဲၣ်န့ၣ် ပကဘၣ်နာ်လၢ ဝဲဒၣ်န့ၣ် ပမ့ၢ်ပှၤတၢ်ဒဲးဘးဖိ ခီဖျိပမ့ၢ်ပှၤတၢ်ဒဲးဘးဖိန့ၣ် ပဘၣ်သ့ၣ်ညါလၢဘၣ်မနုၤဃိပမ့ၢ်ပှၤတၢ်ဆိၣ်တၢ်ဆူၣ်မ့ၢ်ဧါ, ပသးအံၤန့ၣ်ဆူၣ်, အဃိသတးန့ၣ် တၢ်ဆိၣ်တၢ်သးအံၤန့ၣ်တဖၣ်ဟဲထီၣ်ဖဲလဲၣ်, ဟဲထီၣ်လၢပသးပူၤန့ၣ်ဧါ, အဃိသတးလၢပအိၣ်ဖျဲၣ်လံၤလံၤန့ၣ် လၢပပူၤန့ၣ် အိၣ်ဒီးတၢ်ဒဲးဘး, ဘၣ်ဃုာ်ဒီးတၢ်ဒဲးဘးအဃိသတးန့ၣ် တၢ်သ့ၣ်တဖၣ်န့ၣ် ဟဲထီၣ်လၢပပူၤလီၤ. တမ့ၢ်အိၣ်လၢတၢ်ချၢဒီးဟဲဘၣ်. ဒီးလၢနသးဖှံလၢပှၤကညီ ပှၤမၤသံပှၤကညီသ့ၣ်န့ၣ် ဟဲထီၣ်လၢပူၤလီၤ. သးဖှံလၢမၤသံပှၤကညီလီၤ. အဝဲန့ၣ်ဟဲထီၣ်လၢပူၤလီၤ. အဃိသတးအိၣ်ဒီးတၢ်ဒဲးဘးဝဲ, ပှၤတၢ်ဒဲးဘးဝဲန့ၣ် ပကအိၣ်ဂ့ၤလီၤ ပကအိၣ်ဂ့ၤလီၤသးတန့ၢ်ဘၣ်. အဝဲလၢပဂုာ်ကျဲးစၢးပနီၢ်ကစၢ်ဒၣ် ပလဲၤထီၣ်လၢမူခိၣ်တန့ၢ်ဘၣ်. သနာ်က့ပလဲၤထီၣ်သ့ဒၣ် ပကဘၣ်နာ်ဝဲဒၣ် လၢယွၤန့ၣ် အဝဲမၤန့ၢ်ဝဲဒၣ်ဒ်လဲၣ်န့ၣ် အဝဲဟ့ၣ်လီၤပှၤလၢ ပှၤကစၢ်ယ့ၣ်ၡူး, ပကဘၣ်နာ်အီၤဒ်လဲၣ်န့ၣ် ပကဘၣ်နာ်အီၤလၢ ဝဲဒၣ်န့ၣ် ပသံဃုာ်ဒီးကစၢ်ယ့ၣ်ၡူးလၢထူၣ်စုညါအလိၤမ့ၢ်နီၤ. ယွၤန့ၣ် ပၢလီၤပှၤလၢကစၢ်ယ့ၣ်ၡူးအပူၤ, ဒီးန့ၣ် ပသံဃုာ်ဒီးအီၤလၢထူၣ်စုညါအလိၤ, ဒီးပကဘၣ်နာ်စ့ၢ်ကီးလၢမနုၤလဲၣ်န့ၣ် ဖဲလၢကစၢ်ယ့ၣ်ၡူးန့ၣ် ပှၤခူၣ်လီၤလၢတၢ်သးခိၣ်န့ၣ်မ့ၢ်ဧါ, ပဝဲဒၣ်စ့ၢ်ကီးန့ၣ် ပခူၣ်လီၤကွံာ်ပသးဒီးအီၤလၢတၢ်သးခိၣ်ပူၤ ဒီးန့ၣ် တုၤလၢသၢသီဝံၤ ယွၤဒုးမူထီၣ်ဝဲဒၣ်ကစၢ်ယ့ၣ်ၡူးန့ၣ် ပဝဲဒၣ်ပအိၣ်လၢကစၢ်ယ့ၣ်ၡူးပူၤအဃိသတးန့ၣ် ပမူထီၣ်ဃုာ်ဒီးကစၢ်ယ့ၣ်ၡူး, တုၤလၢပမူထီၣ်ဃုာ်ဒီးကစၢ်ယ့ၣ်ၡူးန့ၣ် အခါန့ၣ်န့ၣ် ပမူခါန့ၣ်န့ၣ် ပမ့ၢ်ဝဲဒၣ် ပဘၣ်ထွဲဒီးကစၢ်ယ့ၣ်ၡူးလံ, ပမ့ၢ်ဝဲဒၣ်ယွၤဖိမုၣ်ဖိခွါလံ, ပတမ့ၢ်လၢၤဝဲဒၣ် ပှၤတၢ်ဒဲးဘးဖိလၢပအိၣ်ဖျဲၣ်လၢမူခိၣ်လၢပၢ်လီၤ. သနာ်က့န့ၣ်န့ၣ် ပသးဟဲထီၣ်တၢ်သ့ဒံးဧါ, ပမ့ၢ်ကစၢ်ယ့ၣ်ၡူးဖိနာ်သ့ၣ်န့ၣ် ပှၤခရံာ်ဖိကသးဟဲထီၣ်တၢ်ပှၤနထံၣ်လီၤမ့ၢ်ဧါ, ပသးဟဲထီၣ်တၢ်သ့လီၤ, ပဆိၣ်တၢ်ဒ်သ့လီၤ, ပနာ်ကစၢ်ယ့ၣ်ၡူးနာ်သ့ၣ်, သနာ်က့န့ၣ်အီၤဒ်န့ၣ် ယွၤကလုၢ်ယွၤကထါန့ၣ် တိာ်ပှၤဒ်လဲၣ်န့ၣ်, နၤခါန့ၣ်န့ၣ် နကဲထီၣ် နဘၣ်ထွဲဒီးကစၢ်ယ့ၣ်ၡူးလံ, နကဲထီၣ်ယွၤဖိမုၣ်ဖိခွါလံ, တၢ်လၢယွၤဖိမုၣ်ဖိခွါန့ၣ် ကဘၣ်အိၣ်မူလၢအဂ့ၤ, တဘၣ်ဆိၣ်တၢ်ဘၣ်, ကဘၣ်အိၣ်ဒီးတၢ်အဲၣ်တၢ်ကွံ, ကဘၣ်ပျၢ်ပှၤဂၤတၢ်ကမၣ်, နကဲယွၤဖိမုၣ်ဖိခွါဒံးမ့ၢ်နီၤ, အဃိသတးန့ၣ်န့ၣ် နဂုာ်ကျဲးစၢးအိၣ်မူန့ၣ်န့ၣ် ယွၤန့ၣ် အဝဲကမၤစၢၤနၤဒီး နလဲၤ နဆိၣ်တၢ် နဂုာ်ကျဲးစၢးလၢနဆိၣ်တၢ်လၢၤဘၣ်န့ၣ် နတဆိၣ်တၢ်လၢၤဘၣ်န့ၣ်လီၤ. အခါန့ၣ်န့ၣ်